အိၣ်ဆိၣ်ဂ့ၤခဲကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, ပဆၢဂ့ၤဆၢဝါဒီးကွဲမုာ်သုလၢ R2K တၢ်သံကွၢ်စံးဆၢသနၢၣ်တၢ်ရဲၣ်တၢ်ကျဲၤန့ၣ်လီၤ. တနံၤအံၤ 2022 နံၣ် လါနိၣ်ဝ့ဘၢၣ် 8 သီ, ဘၣ်ဃးဒီးတၢ်ပၢတၢ်ပြးဒီးတၢ်ပၢဆှၢရဲၣ်ကျဲၤကမျၢၢ်တၢ်ရဲၣ်တၢ်ကျဲၤအဂ့ၢ်န့ၣ် R2K ပှၤဘၣ်မူဘၣ်ဒါ ဆီထိၣ်လွံၢ်ပူၤ ထံၣ်လိာ်သးဒီးသံကွၢ်ဝဲ ကညီကလုာ်ကျါပှၤကူၣ်ဘၣ်ကူၣ်သ့တဂၤလၢအမ့ၢ် သရၣ်စီၤကပံာ်န့ၣ်လီၤ. နံၤလၢဂ့ၤသရၣ်. မ့ၢ်နံၤလၢဂ့ၤလီၤ. သရၣ် နဲန့ၣ် ပသ့ၣ်ညါဘၣ်နၤလၢ ပကညီကလုာ်ကျါန့ၣ် ပှၤကူၣ်ဘၣ်ကူၣ်သ့တဂၤမ့ၢ်နီၤ, ဒီးနမ့ၢ်စ့ၢ်ကီးပှၤလၢကျိစိလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ပသ့ၣ်ညါဘၣ်ဒ်န့ၣ်, ဒီးခဲအံၤန့ၣ် ပသ့ၣ်ညါဘၣ်စ့ၢ်ကီးလၢ နအိးထီၣ်ဝဲဒၣ်ကၠိတဖျၢၣ်မ့ၢ်နီၤ, ကၠိလၢအမ့ၢ် တၢ်ပၢတၢ်ပြး ဒီးတၢ်ပၢဆှၢရဲၣ်ကျဲၤကမျၢၢ် ကၠိတဖျၢၣ်လီၤ. ဒီးဘၣ်ထွဲဒီးသရၣ်ကၠိအံၤန့ၣ် သရၣ် အတၢ်ပညိၣ်ဒီးတၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ် ကမ့ၢ်မနုၤလဲၣ်. တၢ်ဘျုးလီၤ. တၢ်ဘျုးလၢတနံၤညါအံၤ မ့ၢ်န့ၢ်ဘၣ်တၢ်ခွဲးတၢ်ယာ်လၢကစံးဆၢတၢ်သံကွၢ်တဆံးတက့ၢ်လၢ တၢ်သုးတၢ်ကျဲၤတခါညါအံၤအဖီခိၣ်လီၤ. ဒီးဒ်ပသ့ၣ်ညါအသိးလီၤ, ကၠိအီၤဒုးအမ့ၢ်ဒၣ်တၢ်ပၢတၢ်ပြးဒီးတၢ်ပၢဆှၢရဲၣ်ကျဲၤကမျၢၢ်ကၠိလီၤ. ဒီးတၢ်မၤလိကၠိတခါအံၤန့ၣ် ပတၢ်တိာ်ပာ်အီၤန့ၣ် ဒ်သိးပသ့ၣ်ညါအသိးလီၤ. ဒ်ပပှၤကညီဒီကလုာ်စၢဖှိၣ်ကရၢ တၢ်ပၢၢ်ဆၢအတၢ်တိာ်ပာ်အိၣ်ဝဲဒၣ် ဒ်သိးဒီး ပကမ့ၢ်ပှၤတကလုာ်လၢအန့ၢ်ဘၣ်သးတၢ်ခွဲးတၢ်ယာ် ဒ်သိးကစံၣ်ညီၣ်ပၢဘၣ်လီၤက့ၤသးခွဲးယာ်, ဒီးတၢ်စံၣ်ညီၣ်ပၢဘၣ်လီၤက့ၤသးခွဲးယာ်န့ၣ် ဘၣ်ထွဲဒီးတဘျီဃီစ့ၢ်ကီးမ့ၢ်ဒၣ် တၢ်ပၢဆှၢရဲၣ်ကျဲၤ ပနီၢ်ကစၢ်ဒၣ်ဝဲ ပထံဖိကီၢ်ဖိဒီးပကမျၢၢ်သ့ၣ်တဖၣ်လီၤ. တၢ်အဃိသတးန့ၣ် တၢ်ပၢတၢ်ပြးဒီးတၢ်ပၢဆှၢရဲၣ်ကျဲၤကမျၢၢ်တၢ်ဖံးတၢ်မၤအဝဲအံၤန့ၣ် မ့ၢ်စ့ၢ်ကီးတၢ်ပညိၣ်လၢပတၢ်ပၢၢ်ဆၢအတၢ်ပညိၣ်, ဒီးမ့ၢ်စ့ၢ်ကီးပပှၤကလုာ်တၢ်ပညိၣ်အဃိသတးဒီးန့ၣ် ပတၢ်ပညိၣ်လၢပဒုးအိၣ်ထီၣ်ကၠိအဝဲအံၤန့ၣ် မ့ၢ်ဒၣ်တၢ်တမံၤဃီဒီး ပကညီဒီတကလုာ်ညါတၢ်ပညိၣ် ဒ်သိးဒီး ပကအိၣ်ဒီး ပနီၢ်ကစၢ်ဒၣ်ဝဲပကီၢ်ဒီး တၢ်သုးတၢ်ကျဲၤသ့ၣ်တဖၣ်လၢ ပကပၢဆှၢရဲၣ်ကျဲၤလီၤက့ၤဘၣ်ဒၣ်ဝဲပနီၢ်ကစၢ်ပသးန့ၣ် မ့ၢ်ဒၣ်တၢ်တမံၤဃီန့ၣ်လီၤ. မ့ၢ်သရၣ် လၢခံတခါမး လၢပဝဲကမျၢၢ်ဖိတဂၤအနီၢ်ကစၢ်ဒၣ်ဝဲန့ၣ် ဘၣ်ထွဲဒီးတၢ်ပၢဆှၢရဲၣ်ကျဲၤကမျၢၢ် တၢ်ရဲၣ်တၢ်ကျဲၤအံၤန့ၣ် ပကြၢးနၢ်ပၢၢ်တၢ်မနုၤသ့ၣ်တဖၣ်လဲၣ်. မ့ၢ် အဝဲန့ၣ်ဒုးမ့ၢ်တဲန့ၣ် ဒ်သိးလၢခဲအံၤ ပထံလီၢ်ကီၢ်ပူၤဒီးပပှၤကလုာ်တၢ်အိၣ်သးန့ၣ်နီၤ, ပပှၤကလုာ်တၢ်အိၣ်သးအီၤန့ၣ် ပနီၢ်ကစၢ်ဒၣ်ဝဲပကီၢ် ဒီးပတၢ်ပၢတၢ်ပြးအက့ၢ်အဂီၤန့ၣ် ပတမၤဖျါထီၣ်ဘၣ် မုၢ်မုၢ်နီၢ်နီၢ်ဒံးဘၣ်. အဃိသတးဒီးန့ၣ် ပမ့ၢ်ဘၣ်ကွၢ်န့ၣ် ပပှၤကလုာ်တၢ်ဂံၢ်စၢ်ဘါစၢ်အိၣ်လၢတၢ်ပၢဆှၢရဲၣ်ကျဲၤက့ၤ ပနီၢ်ကစၢ်ဒၣ်ဝဲ ပပှၤကလုာ်အဂ့ၢ်အဝီသ့ၣ်တဖၣ်တၢတခါ ခံခါတခါအီၤန့ၣ် လၢညါ ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤန့ၣ် လၢကလၤဝါအစိၤ တၢ်ပၢတၢ်ပြးအဆၢကတီၢ်ဒၣ်လဲာ်န့ၣ် ပပှၤကညီသ့ၣ်တဖၣ်န့ၣ် အါတက့ၢ်န့ၣ် အိၣ်ဝဲဒၣ်လၢမ့ၢ်မးတဲလၢ professionals နီၤ, အခီပညီ ကဲ engineer ကဲကသံၣ်သရၣ် ကဲတၢ်ဖံးတၢ်မၤ မၤတၢ်ဖံးတၢ်မၤအဂုၤအဂၤသ့ၣ်တဖၣ်အိၣ် ဘၣ်ဆၣ်သနာ်က့ဒီး အဝဲသ့ၣ်အနီၢ်ကစၢ်ဒၣ်ဝဲအီၤန့ၣ် ကမ့ၢ်ပှၤလၢအကကဲတၢ်ပၢတၢ်ပြး အခိၣ်အနၢ်သ့ၣ်တဖၣ်န့ၣ် ပပှၤကလုာ်အကျါန့ၣ်စှၤ ဒီးတၢ်ဒုးတၢ်ယၤသုးဂ့ၢ်ဝီတခီန့ၣ် ပပှၤကလုာ်အိၣ် လၢ engineer တၢ်ဖံးတၢ်မၤ professional အဂၤန့ၣ် ပပှၤကလုာ်အိၣ် ဘၣ်ဆၣ်သနာ်က့ဒီး ပပှၤကလုာ်တၢ်ဂံၢ်စၢ်ဘါစၢ်အိၣ်လၢတၢ်ပၢတၢ်ပြးတခီ အဃိသတးန့ၣ် ဒ်ကမျၢၢ်တဂၤအသိးအီၤန့ၣ် ပမ့ၢ်ကွၢ်တၢ်မၤလိဒ်သ့ၣ်တဖၣ်န့ၣ် တၢ်လၢတၢ်ပၢတၢ်ပြးဒီးတၢ်ပၢဆှၢရဲၣ်ကျဲၤကမ့ၢ်တၢ်ဖံးတၢ်မၤန့ၣ် ပမ့ၢ်တမၤလိန့ၢ်အီၤမုၢ်မုၢ်နီၢ်နီၢ်န့ၣ် ပကမၤက့ၤအီၤဒီး ပကသူၣ်လီၤဆီလီၤပတၢ်ပၢတၢ်ပြးအဂ့ၢ်အဝီသ့ၣ်တဖၣ်န့ၣ် ကမ့ၢ်တၢ်လၢအကီအဃိသတးဒီးန့ၣ် တၢတခါ အခီပညီ ပလီၢ်ပကျဲပဒူပသဝီပခူပဝ့ၢ်သ့ၣ်တဖၣ်န့ၣ် ပအဲၣ်ဒိးစံၣ်ညီၣ်ပီတ့အီၤဒီး ပအဲၣ်ဒိးပၢဆှၢရဲၣ်ကျဲၤအီၤဒ်လဲၣ်. ပအဲၣ်ဒိးသးလီတၢ်ဒိၣ်ထီၣ်ထီထီၣ်ဒ်လဲၣ်တကလုာ်လဲၣ်. ပအဲၣ်ဒိးသးလီသူၣ်ထီၣ်ဘှီထီၣ်ကီၢ်သူလ့ၤဒ်လဲၣ်တဘ့ၣ်လဲၣ်န့ၣ် အခီပညီန့ၣ် ခဲအံၤကတည်းက ပမ့ၢ်ပမၤလိပာ်စၢၤဒီး ပမ့ၢ်သ့ၣ်ညါပာ်စၢၤန့ၣ် ကမ့ၢ်တၢ်သူၣ်ထီၣ်ဘှီထီၣ်ကီၢ်သူလ့ၤခါဆူညါအဂီၢ်န့ၣ် ကမ့ၢ်တၢ်ကတဲာ်ကတီၤသးလၢအဂ့ၤ. အဝဲန့ၣ်န့ၣ် ပကမျၢၢ်ကဘၣ်သ့ၣ်ညါ ဒီးခိၣ်နၢ်လၢအကပှၤလၢအကကဲထီၣ်ခိၣ်နၢ်လၢခံတစိၤသ့ၣ်တဖၣ်စ့ၢ်ကီး ကဘၣ်သ့ၣ်ညါတၢ်အဝဲန့ၣ် မ့ၢ်သ့ၣ်ညါတၢ်အဝဲန့ၣ်မးဒီး တၢ်ဒုးတၢ်ယၤလၢပဒုးအီၤဒီးတၢ်ပၢၢ်ဆၢလၢပဖံးမၤအီၤလၢပမၤဝံၤဒီး အလီၢ်မ့ၢ်အိၣ်လၢအဆၢကတီၢ်မ့ၢ်တုၤဘၣ်လၢပကဘၣ်ဟံးထီၣ်ဖီၣ်ဒီးတၢ်ဖံးတၢ်မၤတဘျီဃီန့ၣ် ပပၢဆှၢရဲၣ်ကျဲၤပလီၢ်က့ၤပသးကသ့တဘျီဃီန့ၣ်လီၤ. ပမ့ၢ်တကတဲာ်ကတီၤပာ်စၢၤဒ်အံၤဒီး ပမ့ၢ်တမၤလိပာ်စၢၤဒ်အံၤဒီး ပမ့ၢ်တဃုထံၣ်သ့ၣ်ညါပာ်စၢၤအီၤန့ၣ် အဆၢကတီၢ်မ့ၢ်ဘၣ်ခဲကမး ပမ့ၢ်လဲၤဟးဃုကမူၣ်ခွဲးခွါတၢ်န့ၣ် ဆိကမိၣ်ကမ့ၢ်တၢ်ကီတၢ်ခဲလၢပပှၤကလုာ်အဂီၢ်တခါအဃိသတးန့ၣ် ကမျၢၢ်သ့ၣ်တဖၣ်ကျၢၢ်သ့ၣ်ညါတၢ်အဝဲအံၤဒီး တၢ်အဝဲအရ့ဒိၣ်ထဲလဲၣ် ပမ့ၢ်သ့ၣ်ညါန့ၣ် ကမ့ၢ်တၢ်လၢအဂ့ၤလီၤ. လၢခံတခါမးသရၣ် မ့မ့ၢ်ပမ့ၢ်ကွၢ်လၢပဒိၣ်တဖုအဂီၢ်မးနီၤ, တၢ်ရဲၣ်တၢ်ကျဲၤဒ်မ့ၢ် တၢ်ပၢဆှၢရဲၣ်ကျဲၤကမျၢၢ်အံၤန့ၣ် အဝဲမ့ၢ်သ့ၣ်အဂီၢ်န့ၣ် တၢ်ရဲၣ်တၢ်ကျဲၤအံၤန့ၣ် အရ့ဒိၣ်ထဲလဲၣ် လၢပဒိၣ်တဖုအဂီၢ်န့ၣ်မးနီၤ. မ့ၢ်အခီပညီန့ၣ် ပမ့ၢ်ကွၢ်န့ၣ် ခဲအံၤ ကညီဒီကလုာ်စၢဖှိၣ်ကရၢ ပဝဲပှၤကလုာ်ကညီတၢ်ပၢၢ်ဆၢန့ၣ် ဘၣ်တၢ်တီခိၣ်ရိၣ်မဲ ကညီဒီကလုာ်စၢဖှိၣ်ကရၢ, ကညီဒီကလုာ်စၢဖှိၣ်ကရၢ တၢ်ဖံးတၢ်မၤန့ၣ် အိၣ်ဝဲဒၣ်သၢမံၤ. တၢတမံၤအီၤဒုန့ၣ် ခဲအံၤန့ၣ် တၢ်ပၢၢ်ဆၢတၢ်ဖံးတၢ်မၤလီၤ. အခီပညီ တၢ်ပၢၢ်ဆၢတၢ်ဖံးတၢ်မၤ ဒ်သိးဒီးပအဲၣ်ဒိးသးလီလဲၤတုၤပထံရူၢ်ကီၢ်သဲးဖီတၢၣ်အဂီၢ်န့ၣ်, ခံခါတခါအီၤန့ၣ် မ့ၢ်ဝဲဒၣ်တၢ်ကရူၢ်ကရၢ, ကရၢကရိဒီးပပှၤကလုာ်သ့ၣ်တဖၣ် ဒ်သိးဒီးကပာ်ဖှိၣ်မၤသကိးလၢတၢ်ပၢၢ်ဆၢတၢ်ဖံးတၢ်မၤပူၤ. သၢခါတခါအီၤန့ၣ် တၢ်ပၢတၢ်ပြးလၢပၢဆှၢရဲၣ်ကျဲၤလၢ ခဲအံၤတၢ်ပၢၢ်ဆၢဟီၣ်ကဝီၤပူၤ ကမျၢၢ်လၢအအိၣ်ဒီးပှၤ, ကမျၢၢ်လၢအဆီၣ်ထွဲပှၤသ့ၣ်တဖၣ်. အဃိသတးဒီးန့ၣ် မ့ၢ်ဘၣ်တဲတီတီန့ၣ် တၢ်ပၢဆှၢရဲၣ်ကျဲၤတၢ်ဖံးတၢ်မၤဒီးတၢ်ပၢတၢ်ပြး ပမ့ၢ်တနၢ်ပၢၢ်ဘၣ်သၢဖျၢၣ်န့ၣ် ပမ့ၢ်ပကဲထီၣ်ပှၤတကလုာ်လၢအိၣ်ဒီးတၢ်ခွဲးတၢ်ယာ်လၢကစံၣ်ညီၣ်တဲာ်န့ၢ်ပဘူၣ်ပတီၢ်ဒၣ်ဝဲန့ၣ်မ့ၢ်တသ့ဘၣ်. အဃိသတးန့ၣ် ပမ့ၢ်တဲတီတီလိၤလိၤန့ၣ် without self-determination, without governance and public administration န့ၣ် there is no self-determination မ့ၢ်ဘၣ်တဲတီန့ၣ်. အဃိသတးန့ၣ် တၢ်ပၢတၢ်ပြးဒီးတၢ်ပၢဆှၢရဲၣ်ကျဲၤကမျၢၢ်တၢ်ဖံးတၢ်မၤတအိၣ်ဘၣ်န့ၣ် ပကဲထီၣ် ပမ့ၢ်ပှၤတကလုာ်လၢစံၣ်ညီၣ်တဲာ်န့ၢ်အဘူၣ်တီၢ်ဒၣ်ဝဲတသ့ဘၣ်. တၢ်အဃိန့ၣ်မ့ၢ်တၢ်အရ့ဒိၣ်ကတၢၢ်လီၤ. မ့ၢ် လၢခံတခါမ့ၢ်နီၤ, ပအဲၣ်ဒိးသ့ၣ်ညါလၢကီၢ်ပယီၤအပူၤအီၤန့ၣ် အပူၤကွံာ်ပဒိၣ်မ့ၢ်နီၤ, တချုးလၢ သုဟံးန့ၢ်ဆူၣ်တၢ်စိတၢ်ကမီၤန့ၣ် တၢ်ဖံးတၢ်မၤလၢဘၣ်ထွဲဒီးတၢ်ပၢဆှၢရဲၣ်ကျဲၤကမျၢၢ်ဝဲန့ၣ် သရၣ်ထံၣ်ဒ်လဲၣ် အိၣ်ပတီၢ်တုၤဖဲလဲၣ်တၢ်လဲၣ်မ့ၢ်နီၤ. မ့ၢ်ဘၣ်တဲဒီဒုန့ၣ်လၢ တချုးလၢသုးမီၤစိရိၤဟံးန့ၢ်ဆူၣ်တၢ်စိတၢ်ကမီၤအခါန့ၣ် ပမ့ၢ်ဘၣ်တဲန့ၣ် ပဝဲ ပတၢ်ကရၢကရိဒီးပတၢ်ပၢၢ်ဆၢန့ၣ် ပမၤတၢ်ပၢၢ်ဆၢတကပၤဒီးတကပၤ ပတဲဘၣ်ဃးဒီးတၢ်မုာ်တၢ်ခုၣ်, ပတဲဘၣ်ဃးဒီးတၢ်မုာ်တၢ်ခုၣ် ပကတဲာ်ကတီၤပသးလၢဘၣ်ဃးဒီး NCA Nationwide Ceasefire တၢ်ဖံးတၢ်မၤ, မ့ၢ်ဘၣ်တဲန့ၣ် တၢ်ကရၢကရိ ပတၢ်ကရၢကရိခိၣ်နၢ်သ့ၣ်တဖၣ်အဒိၣ်အထီခဲလၢာ်ခဲဆ့ဃၣ်ဃၣ် လၢလီၢ်ခၢၣ်သးအပတီၢ်အံၤ လၢကီၢ်ရ့ၣ်အပတီၢ်ဒၣ်လဲာ်န့ၣ် ဟ့ၣ်လီၤဝဲဒၣ်အတၢ်ဆၢကတီၢ်လၢာ်လၢာ်ဆ့ဆ့ လၢထံရူၢ်ကီၢ်သဲးတၢ်ဖံးတၢ်မၤဒီး လၢတၢ်ကတိၤတၢ်မုာ်တၢ်ခုၣ်တၢ်ဖံးတၢ်မၤတဘျီညါန့ၣ် မ့ၢ်ဘၣ်တဲတီတီန့ၣ် အပူၤကွံာ်တၢ်ဆၢကတီၢ်လၢ စးထီၣ်လၢ 2010 ဘျဲၣ်, 2011 12 ပတုၤလၢ 2020 အထံၣ်န့ၣ် အနံၣ် 10 အတီၢ်ပူၤန့ၣ် ပဟ့ၣ်လီၤပတၢ်ဖံးတၢ်မၤ ပတၢ်ဆၢကတီၢ်သ့ၣ်တဖၣ်လၢာ်လၢ တၢ်တဲဂဲၤခဲန့ၣ်လၢထံရူၢ်ကီၢ်သဲးတခီ, တၢ်ကတိၤဘၣ်ဃးဒီးတၢ်မုာ်တၢ်ခုၣ် တၢ်န့ၣ် တၢ်ပတုာ်တၢ်ခးတခီအဃိသတးန့ၣ် ပကွၢ်ထွဲက့ၤ ပကမျၢၢ် ပတၢ်ပၢဆှၢရဲၣ်ကျဲၤကမျၢၢ်တၢ်ဖံးတၢ်မၤဒီး တၢ်ပၢတၢ်ပြးလၢပဟီၣ်ကဝီၤပူၤန့ၣ် မ့ၢ်ဘၣ်တဲန့ၣ် ပဟ့ၣ်တၢ်ဆၢကတီၢ်တန့ၢ်ကစီၣ်ဘၣ်. ပတဟ့ၣ်တၢ်ဆၢကတီၢ်တန့ၢ်ကစီၣ်ဘၣ်. ဘၣ်ဆၣ်သနာ်က့ဒီး ဖဲသုးမီၤစိရိၤဟံးန့ၢ်ဆူၣ်တၢ်ဆၢကတီၢ်ဝံၤအလီၢ်ခံန့ၣ် ပသ့ၣ်ညါပလၢၢ်ဘၣ်လၢအီၤ ထံဖိကီၢ်ဖိကမျၢၢ်သ့ၣ်တဖၣ်လၢအိၣ်လၢလၢညါပဒိၣ်တၢ်ပၢတၢ်ပြးသ့ၣ်တဖၣ်ဖီလာ်န့ၣ် ခဲအံၤန့ၣ် ဘၣ်ဟဲအိၣ်ကဒုလၢပတၢ်ပၢတၢ်ပြးအကဒုဖီလာ်. အဃိသတးန့ၣ် ပတၢ်ပၢတၢ်ပြးန့ၣ် မ့ၢ်တၢ်ပၢတၢ်ပြးထဲတခါဃီလၢအိၣ်ဂၢၢ်စၢထၢၣ်အသး လၢတၢ်ပၢတၢ်ပြးလၢကီၢ်အူပူၤ လီၤပှီၢ်အခါဒၣ်ကယဲၢ်န့ၣ် ပဝဲတၢ်ပၢတၢ်ပြးလၢပကီၢ်သူလ့ၤပူၤန့ၣ်အိၣ်. အဃိသတးန့ၣ် ပှၤလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ် ကမျၢၢ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်လၢအိၣ်လၢညါအိၣ်လၢပဒိၣ်တၢ်ပၢတၢ်ပြးသ့ၣ်တဖၣ်န့ၣ် ခဲအံၤန့ၣ် ဘၣ်ဟဲအိၣ်ကဒုလၢပတၢ်ပၢတၢ်ပြးဖီလာ်. အဃိသတးန့ၣ် တၢ်ပၢတၢ်ပြးတၢ်ဖံးတၢ်မၤအဝဲအံၤဒီး လၢတၢ်သုးမီၤစိရိၤဟံးန့ၢ်တၢ်စိတၢ်ကမီၤဝံၤအလီၢ်ခံန့ၣ် ပတၢ်ပၢတၢ်ပြးဒီးပတၢ်ပၢဆှၢရဲၣ်ကျဲၤကမျၢၢ်သ့ၣ်တဖၣ်န့ၣ် အရ့ဒိၣ်န့ၢ်ဒံး လၢညါ အဝဲသ့ၣ် တၢ်န့ၣ်သုးမီၤစိရိၤတဟံးန့ၢ်ဆူၣ်တၢ်ဆၢ တၢ်န့ၣ် ပကတဲတၢ်စိတၢ်ကမီၤအခါ အဂၤတခါအံၤန့ၣ် မ့ၢ်ဘၣ်တဲတီတီန့ၣ် လၢညါအခါန့ၣ် ပဝဲသ့ၣ်ပခိၣ်ပနၢ်တၢ်ကရၢကရိခိၣ်နၢ် တၢ်ပၢဆှၢခိၣ်နၢ် တၢ်ဖံးတၢ်မၤသ့ၣ်တဖၣ်ဒီး ပဟ့ၣ်လီၤလၢသးလၢာ်လၢာ်ဆ့ဆ့လၢ တၢ်ကတိၤ တၢ်န့ၣ် ထံရူၢ်ကီၢ်သဲးဒီး တၢ်ကတိၤတၢ်မုာ်တၢ်ခုၣ်အဂီၢ် ဘၣ်ဆၣ်သနာ်က့ဒီး ခဲအံၤန့ၣ် အဆၢကတီၢ်ဘၣ်ဝဲဒၣ်လၢ ပကဘၣ်ဟ့ၣ်တပတၢ်ဆၢကတီၢ်ဒီး ပကဘၣ်ထဲးဂံၢ်ထဲးဘါလၢာ်လၢာ်ဆ့ဆ့လၢ တၢ်သူၣ်ထီၣ်ဘှီထီၣ်က့ၤ ကီၢ်သူလ့ၤဒီးကညီအတၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤ တၢ်ဖံးတၢ်မၤသ့ၣ်တဖၣ်အပူၤလီၤ. မ့ၢ်သရၣ်, လၢခံတခါန့ၣ်မ့ၢ် ပအဲၣ်ဒိးသံကွၢ်နၤန့ၣ် ပမ့ၢ်မၤ ပတဲဘၣ်ထွဲဒီးတၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤတၢ်ဖံးတၢ်မၤဝဲန့ၣ် ပမ့ၢ်မၤအီၤတုၤလီၤတီၤလီၤဒီး ပမၤထီလီၤပတီၢ်န့ၣ် လၢပတၢ်တူၢ်လိာ်ကီၢ်စၢဖှိၣ်ဝဲအဂီၢ်န့ၣ် ခါဆူညါ ပကတူၢ်ထီၣ်ကီၢ်စၢဖှိၣ်အဂီၢ်န့ၣ် တၢ်ကဲဘျုးကဲဖှိၣ်အီၤန့ၣ် မနုၤသ့ၣ်တဖၣ်ကအိၣ်လဲၣ်. မ့ၢ်အဝဲန့ၣ် အခီပညီ ပမ့ၢ်မၤအီၤတုၤလီၤတီၤလီၤဒီး အခီပညီလၢ ပတၢ်ပၢဆှၢရဲၣ်ကျဲၤ လၢတၢ်ပၢတၢ်ပြးန့ၣ် ပအိၣ်ဒီးပသနူဒၣ်ဝဲပကစၢ်န့ၣ်လီၤ. အဆိ အရ့ဒိၣ်ကတၢၢ်န့ၣ် ပကဘၣ်သူၣ်လီၤဘှီလီၤ ပသနူဒၣ်ဝဲပကစၢ်. အခီပညီ မ့ၢ်တဲလၢပယီၤကျိာ်အီၤဒု ကိုယ့်ဟာကိုယ် ကိုယ့်ရဲ့အုပ်ချုပ်မှုစနစ်ကို တည်ဆောက်ရမယ်။ ကိုယ့်ရဲ့ပြည်သူ့ရေးရာ စီမံခန့်ခွဲတဲ့စနစ်ကို ကိုယ့်ဟာကိုယ် တည်ဆောက်ရမယ်။ ပကဘၣ်သူၣ်ထီၣ်ဘှီထီၣ်ဒၣ်ဝဲလၢပနီၢ်ကစၢ်ဒၣ်ဝဲဒီး ပကဘၣ်အိၣ်လၢပသနူဒၣ်ဝဲပကစၢ်. အခီပညီန့ၣ် ပမ့ၢ်တအဲၣ်ဒိးသးလီလၢပှၤဟဲပၢပှၤဘၣ်, မ မ့တမ့ၢ်ဘၣ်ဒီး ပမ့ၢ်တအဲၣ်ဒိးသးလီလၢပှၤကပၢပှၤလၢပှၤအဒ်သိးလၢပှၤအသနူအသိးဘၣ်န့ၣ် ပကဘၣ်အိၣ်ဒီးပသနူဒၣ်ဝဲပကစၢ် ကီၢ်စၢဖှိၣ်မ့ၢ်ဂ့ၤ, ကီၢ်သဘျ့မ့ၢ်ဂ့ၤ, ကွၢ်လၢကီၢ်တခါဂ့ၤတခါဂ့ၤန့ၣ် ပတၢ်ပၢၢ်ဆၢအတၢ်ပညိၣ်န့ၣ် ပအဲၣ်ဒိးစံၣ်ညီၣ်တဲာ်န့ၢ်ပဘူၣ်ပတီၢ်ဒၣ်ဝဲပကစၢ်. အဃိသတးန့ၣ် ပကဘၣ်သူၣ်ထီၣ် ပတၢ်ပၢတၢ်ပြးအသနူဒၣ်ဝဲပကစၢ်, ဒီးသနူဝဲန့ၣ်အဖီခိၣ်န့ၣ် ပကသူဆိးကါအီၤဒီး ပကပၢဆှၢရဲၣ်ကျဲၤ ပထံရူၢ်ကီၢ်သဲးဒီး ပပှၤကလုာ်ဒၣ်ဝဲအဂ့ၢ်အဂီၢ်ကစၢ်. ပမ့ၢ်မၤအီၤဒ်န့ၣ် မ့ၢ်န့ၢ်သၢဖျၢၣ်ဒီး ကမ့ၢ်တၢ်ကတဲာ်ကတီၤလၢအဂ့ၤကတၢၢ်ဒီး ကမ့ၢ်တၢ်ကတဲာ်ကတီၤလၢ တၢ်သူၣ်ထီၣ်ကီၢ်စၢဖှိၣ်အဂီၢ်မ့ၢ်ဂ့ၤ, တၢ်သူၣ်ထီၣ်ကီၢ်သဘျ့အဂီၢ်မ့ၢ်ဂ့ၤ တခါခါ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တခါဂ့ၤတခါဂ့ၤန့ၣ် အရ့ဒိၣ်ကတၢၢ်န့ၣ် မ့ၢ်ဒၣ်တၢ်ပၢတၢ်ပြးဒီးပၢဆှၢရဲၣ်ကျဲၤကမျၢၢ်ဒၣ်ဝဲ. ဘၣ်မနုၤလဲၣ် ပကမျၢၢ်အီၤန့ၣ် အဲၣ်ဒိးသးလီလၢပကပၢအီၤလီၤ. ပတကမျၢၢ်အီၤန့ၣ် ပတအဲၣ်ဒိး ပကမျၢၢ်န့ၣ် တအဲၣ်ဒိးသးလီလၢ ပှၤကလုာ်အဂၤဒီး ပဒိၣ်အဂၤဟဲပၢအီၤဘၣ်. အဃိသတးန့ၣ် ပမူပဒါအိၣ်ဒီး ပဘၣ်ကတဲာ်ကတီၤပသးန့ၣ် ကမ့ၢ်တၢ်လၢအဂ့ၤကတၢၢ်. သရၣ် တၢ်သံကွၢ်လၢခံကတၢၢ်တခါမ့ၢ်နီၤ, လၢပကလုာ်ဒူၣ်ခိၣ်နၢ်သ့ၣ်တဖၣ်အဂီၢ်မ့ၢ်နီၤ, ဘၣ်ထွဲဒီး လၢအဝဲမ့ၢ်သ့ၣ်အလီၢ်ကဝီၤပူၤ တၢ်ပၢတၢ်ပြးဒီးတၢ်ပၢဆှၢရဲၣ်ကျဲၤ တၢ်ဖံးတၢ်မၤသ့ၣ်တဖၣ်န့ၣ် အဝဲမ့ၢ်သ့ၣ်ကြၢးကတီၤဆိတၢ်မနုၤသ့ၣ်တဖၣ်လဲၣ်. မ့ၢ် ယဲဒုးယဆိကမိၣ် ပမ့ၢ်သူၣ်ထီၣ်ကီၢ်စၢဖှိၣ်မ့ၢ်ဂ့ၤ, ပသူၣ်ထီၣ်ပဒၣ်ဝဲပထံပကီၢ်ဒၣ်ဝဲပကစၢ်မ့ၢ်ဂ့ၤန့ၣ် အစှၤကတၢၢ်န့ၣ် ထံပထံလီၢ်ကီၢ်ထံကီၢ်ပူၤန့ၣ် ကလုာ်ဒူၣ်တဖၣ် တကလုာ်ဖၣ်တကလုာ်ဖၣ်တကလုာ်ဖၣ်တကလုာ်န့ၣ် ကဘၣ်အိၣ်ဝဲဒီးတၢ်ပၢတၢ်ပြးအက့ၢ်အဂီၤဒၣ်ဝဲဒီးကစၢ်. ဘၣ်မနုၤအဃိလဲၣ်န့ၣ် ပှၤတကလုာ်ဒၣ်ဝဲစုာ်စုာ်န့ၣ် အဝဲသ့ၣ်ကဘၣ်အိၣ်ဒီးတၢ်ခွဲးတၢ်ယာ်လၢကစံၣ်ညီၣ်တဲာ်န့ၢ်ဘၣ်ဝဲ အဝဲသ့ၣ်အဘူၣ်ထီၣ်ဒၣ်ဝဲပကစၢ်. ပဝဲသ့ၣ်နာ်က့ ပတလဲၤစံၣ်ညီၣ်တဲာ်န့ၢ်အဘူၣ်ထီၣ်ဘၣ်, ပတလဲၤပၢဆူၣ်ပၢစိးကမျၢၢ်ပှၤကလုာ်အဂၤစ့ၢ်ကီးဘၣ်. အဃိသတးန့ၣ် ကလုာ်ကိးကလုာ်န့ၣ် အိၣ်ဒီးအမူအဒါဒီး အိၣ်ဒီးအတၢ်ဖံးတၢ်မၤလၢအဝဲသ့ၣ်ကဘၣ်ကတဲာ်ကတီၤသးလၢ အဝဲသ့ၣ်အနီၢ်ကစၢ်ဒၣ်ဝဲ ကဘၣ်သူၣ်ထီၣ်ဝဲဒၣ် အတၢ်ပၢတၢ်ပြးအက့ၢ်အဂီၤဒၣ်ဝဲကစၢ်. ဆိဒီးယဆိကမိၣ်ကလုာ်ကိးကလုာ်ဒဲး မ့ၢ်ထဲးဂံၢ်ထဲးဘါဒီးအိၣ်ကတဲာ်ကတီၤဒ်သိးဒီး အဝဲသ့ၣ်ကအိၣ်ဒီးအတၢ်ပၢတၢ်ပြးဒၣ်ဝဲအကစၢ်န့ၣ် ကမ့ၢ်ကီၢ်စၢဖှိၣ်တခါလၢပမ့ၢ်သူၣ်ထီၣ်အီၤဒၣ်က့ၤကီၢ်စၢဖှိၣ်န့ၣ် ကမ့ၢ်ကီၢ်စၢဖှိၣ်တခါလၢအိၣ်ဒီးတၢ်ထဲသိးတုၤသိးလၢ ကလုာ်တကလုာ်ဒီးတကလုာ်အဘၢၣ်စၢၤ. ဘၣ်မနုၤအဃိလဲၣ်, ဒ်ပတအဲၣ်ပှၤကလုာ်အဂၤဟဲပၢဆူၣ်ပၢစိးဘၣ်အသိးန့ၣ် ပဝဲသ့ၣ်စ့ၢ်ကီး ပတအဲၣ်ဒိးလဲၤပၢဆူၣ်ပၢစိးပှၤကလုာ်အဂၤစ့ၢ်ကီးဘၣ်. အဃိသတးန့ၣ် ပှၤကိးကလုာ်ဒဲးန့ၣ် အိၣ်ဒီးအမူအဒါလၢကဘၣ်ကတဲာ်ကတီၤအသးဒီး ဒ်သိးဒီးအဝဲသ့ၣ်ကအိၣ်ဒၣ်ဝဲအတၢ်ပၢတၢ်ပြးအက့ၢ်အဂီၤဝဲကစၢ်, မ့မ့ၢ်ဒ်န့ၣ်သၢဖျၢၣ်ဒီး ပကသူၣ်ထီၣ်ဝဲဒၣ်ကီၢ်စၢဖှိၣ်လၢ အိၣ်ဒီးတၢ်ထဲသိးတုၤသိးလၢ ထံရူၢ်ကီၢ်သဲးမ့ၢ်ဂ့ၤ, မူကျိၤဝဲၤကွာ်မ့ၢ်ဂ့ၤ, တၢ်ဒိၣ်တၢ်ထီမ့ၢ်ဂ့ၤန့ၣ် ကမ့ၢ်တၢ်လၢအဂ့ၤဒီးတၢ်ကတဲာ်ကတီၤသးအဂ့ၤကတၢၢ်စ့ၢ်ကီးန့ၣ်လီၤ. တၢ်ဘျုးသရၣ် လၢနဟ့ၣ်ပှၤတၢ်ဆၢကတီၢ်ဒီး နစံးဆၢပတၢ်သံကွၢ်သ့ၣ်တဖၣ်လီၤ. တၢ်ဘျုးလၢယန့ၢ်ဘၣ်တၢ်ခွဲးတၢ်ယာ်လၢကစံးဆၢတၢ်